ဆိကစၢ်ယွၤ ယတဲဖဲမုၢ်ကီၢ်အသိးလီၤနီၤ, ဒီးစံးဘျုးစ့ၢ်ကီးသုဝဲကိးဒံနီၢ်ဂၤဒဲး အဝဲ လၢမုၢ်တဂီၤညါမး ပထံၣ်ဘၣ်သုဝဲဒၣ်ကိးဒံနီၢ်ဂၤဒဲးန့ၣ် သးခုညါလဲၤလိာ်နီၤ, နာ်က့ယဘၣ်ယိၣ်လၢ တၢ်ဘါထုကဖၣ်ဘၣ်သုကက့ၤဆိမးနီၤ, က့ၤဆိက့ၤနီတဂၤတဂ့ၤနီၤ, အဝဲဒၣ်မ့ၢ်လီၤကအိၣ်န့ၣ်မး လဲၤဃုအီၣ်ဒၣ်ဝံဟဲက့ၤကဒါ, မ့ၢ်လီၤကအိၣ်န့ၣ် လဲၤဃုအီၣ်ဒၣ်ဝံဟဲက့ၤကဒါယလီၤမးနီၤ, ဘၣ်မနုၤလဲၣ်တနံၣ်ညါအံၤန့ၣ် အဝဲ ပအိၣ်ဒီးတၢ်ပၠးခရံာ်အိၣ်ဖျဲၣ်အပူၤနီၤ, ပအိၣ်ဒီးတၢ်ပၠးခရံာ်အိၣ်ဖျဲၣ်အပူၤအဃိဒီး တဲဆၢဘၣ်စၢၤပူၤမးနီၤ, အဃိသတးန့ၣ် က့ၤနီၢ်တဂၤတဂ့ၤနီၤ, အဆိကတၢၢ်န့ၣ် ပစံးဘျုးလိာ်သကိးပသး ဒီးပကွဲမုာ်လိာ်သကိးပသးလၢ ဆၢကတီၢ်နၣ်ရံၣ်ဝဲအံၤ လၢတၢ်မၤလိသကိးယွၤအကလုၢ်ကထါန့ၣ်လီၤ. ဒီးလၢဆၢကတီၢ်နၣ်ရံၣ်ဝဲအံၤန့ၣ်နီၤ လံာ်စီဆှံလၢပကမၤလိသကိးအီၤန့ၣ် ကဖျါဖဲမးသဲအဆၢဒိၣ် 1 အဆၢဖိ 21 တဆၢ, ဒီးလံာ်မၢ်ကူးအဆၢဒိၣ် 2 အဆၢဖိ 13 န့ၣ်တဆၢနီၤ. မးသဲအဆၢဒိၣ် 1 အဆၢဖိ 21 န့ၣ်တဲဝဲဒၣ်, ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. မ့မ့ၢ်ခံတီၤတတီၤန့ၣ် လူၤကၣ်အဆၢဒိၣ် 2 အဆၢဖိ 13 တဲဝဲဒၣ်, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ်အိၣ်ဖျဲၣ်ဝဲလၢသုဂီၢ်, လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အဃိသတးဒီး လၢလံာ်စီဆှံခံတီၤအံၤအဖီခိၣ်န့ၣ်, တၢ်ဂ့ၢ်လၢပကမၤလိသကိးအီၤန့ၣ်မ့ၢ်ဝဲဒၣ် ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်န့ၣ်လီၤ. ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်, ယဆိကမိၣ်, ယကလုၢ်, ယဆိကမိၣ်သုကနၣ်ကစ့မး, ယနီၢ်ကစၢ်ဒီး ယကနၣ်စ့ဖဲကြၢးမးနီၤ, ယသးဆိကမိၣ် အဃိဒီး တၢ်ဂ့ၢ်လၢပကမၤလိသကိးအီၤမ့ၢ်ဝဲဒၣ်ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်နီၤ. ကစၢ်ယ့ၣ်ၡူးခရံာ်တဂၤအံၤနီၤ မ့ၢ်ပှၤလၢအအဲၣ်ဘၣ်ပဝဲနၤယၤပှၤဟီၣ်ခိၣ်ဖိဒိၣ်မးနီၤ. အဃိသတးဒီး တုၤဒၣ်လဲာ်လၢအနီၢ်ကစၢ်ဒၣ်ဝဲ ဘၣ်ကစၢ်ယွၤဒၣ်ဝဲဟ့ၣ်လီၤဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိဒီးလၢ ဆၢကတီၢ်နၣ်ရံၣ်ဝဲအံၤန့ၣ် ပတၢ်ဂ့ၢ်တဲဘၣ်ပှၤလၢ ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်, အဃိဒီးပကမၤလိဝဲတၢ်တၢတဘျီန့ၣ်နီၤ, တၢ်တၢတဘျီန့ၣ်မ့ၢ်ဝဲဒၣ် ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပှၤဟီၣ်ခိၣ်ဖိကသ့ၣ်ညါယွၤအတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်လၢ ပှၤဟီၣ်ခိၣ်ဖိကသ့ၣ်ညါလၢ ယွၤမ့ၢ်ဝဲတၢ်မ့ၢ်တၢ်တီကစၢ်နီၢ်နီၢ်န့ၣ်လီၤ. အဃိဒီး လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဃိန့ၣ်နီၤ, အဝဲဒုးသ့ၣ်ညါပှၤလၢ ယွၤအသူးအသ့ၣ်, ယွၤအရူၢ်အသဲး, ယွၤအလၤကပီၤသ့ၣ်တဖၣ်, ဒီးယွၤအတၢ်အဲၣ်တၢ်ကွံသ့ၣ်တဖၣ်, ဒုးသ့ၣ်ညါပှၤလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်, လၢအဝဲဒၣ်ဟဲအိၣ်ဖျဲၣ်ထီၣ်အဃိန့ၣ် အဝဲလီၣ်ဖျါထီၣ်ဝဲဒၣ် ပၢ်ကစၢ်ယွၤအလၤကပီၤန့ၣ်လီၤ. အဃိဒီး အဝဲတဲဝဲ ကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲဒ်လဲၣ်နီၤ, အဝဲတဲဝဲဒၣ်လၢ ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူလီၤ. အဃိဒီး ပသ့ၣ်ညါဘၣ်ဝဲဒၣ် အဝဲတၢ်မူန့ၣ် ခီဖျိလၢပကစၢ်ယ့ၣ်ၡူးခရံာ် အဝဲအိၣ်ဒီးတၢ်မူ, ဒီးအဝဲဟဲလီၤပှ့ၤက့ၤပသးသမူ, ဒီးအဝဲဟ့ၣ်က့ၤပှၤတၢ်မူအဃိန့ၣ်လီၤ. အဃိသတးန့ၣ် ဖဲကစၢ်ယ့ၣ်ၡူးခရံာ်နီၤ အဝဲအိၣ်လၢထူၣ်စုညါအလိၤ, ဒီးဖဲအဝဲသးပူၤကဟးထီၣ်အခါ, ဒီးဖဲဟီၣ်ခိၣ်ပူၤအစဲးစိၤအခါန့ၣ်နီၤ, ပှၤသုးဖိအခိၣ်, ဒီးပှၤသုးဖိအခိၣ်အဆူၣ်ကတၢၢ်တဂၤန့ၣ် တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢ အဝဲအံၤန့ၣ် မ့ၢ်ယွၤအဖိခွါနီၢ်နီၢ်န့ၣ်လီၤ. အဝဲအံၤန့ၣ် ပကထံၣ်ဘၣ်လၢ ယွၤအတၢ်မ့ၢ်တၢ်တီန့ၣ် အိၣ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အပူၤလၢလၢပှဲၤပှဲၤန့ၣ်လီၤ. အဃိဒီး တၢ်ခံဘီတဘီနီၤ, တၢ်ခံဘီတဘီလၢပကမၤလိသကိးန့ၣ်နီၤ, မ့ၢ်ဝဲဒၣ် ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပှၤတၢ်ဒဲးဘးဖိတဖၣ် ကထံၣ်လီၤက့ၤအသး, ဒီးကပီၢ်ယၢ်လီၤက့ၤအသးအဂီၢ်န့ၣ်လီၤ. အဃိဒီး ပမ့ၢ်ကွၢ် ဟီၣ်ခိၣ်တဖျၢၣ်ညါအံၤအပူၤန့ၣ် အိၣ်ဝဲဒၣ် ဒီးတၢ်အၢတၢ်သီသ့ၣ်တဖၣ်, တၢ်ဒဲးတိၢ်တၢ်ဒဲးဘးသ့ၣ်တဖၣ်, ဟီၣ်ခိၣ်အဃံၣ်အမူးသ့ၣ်တဖၣ်အိၣ်ဝဲဒၣ်အါမးလီၤ. အဃိသတးန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢအိၣ်ဒီးတၢ်အၢတၢ်သီနီၤ, ခီဖျိလၢအိၣ်ဒီးဟီၣ်ခိၣ်အဃံၣ်အမူးသ့ၣ်တဖၣ် အါထီၣ်ဝဲဒၣ်အဃိန့ၣ် အဝဲသ့ၣ်တဖၣ်န့ၣ် အဝဲတဒိကနၣ်ကစၢ်ယွၤအကလုၢ်ဘၣ်, မၤဝဲဒၣ်တၢ်ဒဲးဘးသ့ၣ်တဖၣ်န့ၣ်လီၤ. တၢ်ဒဲးဘးစံးဒၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်နီၤ. တၢ်လၢတၢ်ဒဲးဘးစံးဒၣ်န့ၣ် မ့ၢ်ဝဲဒၣ် တၢ်လၢ အဝဲလုၢ်သ့ၣ်ခါပတာ် ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်, ဒီးဃၣ်ဒိၣ်ချၢအသးဒီးကစၢ်ယွၤ အဃိဒီး ပူထီၣ်ယွၤအတၢ်မ့ၢ်တၢ်တီသ့ၣ်တဖၣ်, တဒိကနၣ်ယွၤကလုၢ်ကထါဘၣ်, လဲၤဒၣ်ဒ်အသးဒၣ်ဝဲ, လဲၤဖဲအသးဒၣ်ဝဲန့ၣ် အဝဲန့ၣ်မ့ၢ်ဒၣ် အဝဲဒၣ် တၢ်ဒဲးဘး တၢ်တ ဒိကနၣ်ကစၢ်ယွၤအကလုၢ်ကထါဝဲသ့ၣ်တဖၣ်န့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်န့ၣ်နီၤ အဝဲဟဲလီၤန့ၣ်နီၤ ဟဲလီၤဝဲဒၣ်ဒ်လဲၣ်နီၤ. အဝဲဟဲလီၤန့ၣ် တမ့ၢ်လၢ ကဟဲလီၤဒီးစံၣ်ညီၣ်ဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်ဘၣ်နီၤ. မ့မ့ၢ်တခီန့ၣ် ဟဲလီၤဝဲဒၣ်လၢ ပှၤတၢ်ဒဲးဘးဖိသ့ၣ်တဖၣ် ကသ့ၣ်ညါဝဲ ဒီးကပီၢ်ယၢ်လီၤက့ၤအသးအဂီၢ်န့ၣ်လီၤ. ဒီးတၢ်သၢခါတခါဒီးန့ၣ်နီၤ ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပကန့ၢ်ဘၣ်တၢ်မူထူယိာ်အဂီၢ်န့ၣ်လီၤ. မ့ၢ်ဒီးပၢ်နံၤန့ၣ်မ့ၢ်နီၤ ယကလုၢ်သးဒီး ဘၣ်ဃ့ဘၣ်ထုးဖးထးဒီးမးတမ့ၢ်နီၤ ယကနၣ်မး တၢ်သၢဘီတဘီန့ၣ်နီၤ ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်န့ၣ် ဟဲလီၤအိၣ်ဖျဲၣ်ထီၣ်လၢ ပကန့ၢ်ဘၣ်တၢ်မူထူယိာ်အဂီၢ်န့ၣ်လီၤ. နဆိသးတၢ်တဝီညါအံၤ ယကဆးမူမူနီၢ်နီၢ်နီၤ, ဆိသးယကဆးမူနီၢ်နီၢ် ယကတဲဒၣ်ရှဲရှဲလ့လ့ဖိလီၤနီၤ. အဝဲသီၣ်ယၤဒီးယမၤတဘၣ်ယဘၣ်နီၤ, ယဃ့ဝံသးစူၤဘၣ်သုန့ၣ်လီၤနီၤ. အဃိဒီးကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်လၢ ပကန့ၢ်တၢ်မူထူယိာ်အဂီၢ်လီၤ. ပဝဲနၤယၤပှၤဟီၣ်ခိၣ်ဖိကဒဲကဒဲန့ၣ် ပသ့ၣ်ညါလီၤ. ပဟ့ၣ်လီၤသးတၢ်မူထူယိာ်တသ့ဘၣ်. ပှၤလၢဟ့ၣ်ပှၤတၢ်မူထူယိာ်သ့န့ၣ် မ့ၢ်ဒၣ်လၢ ကစၢ်ခရံာ်လၢပစူၢ်အီၤနာ်အီၤလၢပဘါအီၤတဂၤန့ၣ်လီၤ. အဃိသတးဒီး တၢ်လၢတၢ်မူထူယိာ်န့ၣ် ဒ်ပတဲဖဲမုၢ်ဂီၤအသိးလီၤ. ပကစၢ်လၢပဘါအီၤတဂၤန့ၣ် မ့ၢ်ဝဲဒၣ်တၢ်မူကစၢ်, ဒီးပှၤလၢအဟ့ၣ်ပှၤတၢ်မူထူယိာ်န့ၣ် မ့ၢ်ဒၣ်ထဲပကစၢ်ယ့ၣ်ၡူးခရံာ်တဂၤန့ၣ်လီၤ. အဃိသတးန့ၣ် လံာ်ယိၤဟၣ်တဲပၠးဝဲလၢ လံာ်ယိၤဟၣ်အဆၢဒိၣ် 6 အဆၢဖိ 47 န့ၣ် အဝဲတဲဝဲဒၣ်လၢ ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်လီၤ. အဝဲယွၤကလုၢ်ကထါတဲဒၣ်ဒီးပဝဲနၤယၤသ့ၣ်တဖၣ်ကိးဒံနီၢ်ဂၤဒဲး, တဲဒၣ်လၢ ပှၤလၢအစူၢ်က့ၤနာ်က့ၤယၤကိးဒံနီၢ်ဂၤဒဲးန့ၣ် အိၣ်ဒီးတၢ်မူအထူအယိာ်ကိးဒံနီၢ်ဂၤဒဲးလီၤ. စံးဒၣ်န့ၣ် ပဝဲကိးဒံနီၢ်ဂၤဒဲး လၢပတူၢ်လိာ် ဒီးပစူၢ်က့ၤနာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်လၢပဘါအီၤတဂၤန့ၣ် ပတမ့ၢ်ပှၤသံနီတဘျီလၢၤဘၣ်. လၢနီၢ်သးန့ၣ် ပတမ့ၢ်ပှၤသံနီတဘျီလၢၤဘၣ်. ပမ့ၢ်ဝဲဒၣ်ပှၤမူသ့ၣ်တဖၣ်ကိးဒံနီၢ်ဂၤဒဲး ခီဖျိလၢပတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်မူကစၢ်အဃိန့ၣ်လီၤ. အဃိဒီး ပသ့ၣ်ညါလီၤ ပဝဲဒၣ်ကိးဒံနီၢ်ဂၤဒဲးန့ၣ် တၢ်မူထူယိာ်န့ၣ် ပလီၢ်ကီပဝဲဒၣ်ကိးဒံနီၢ်ဂၤဒဲးလီၤ. ဘၣ်ဆၣ်သနာ်က့န့ၣ် တၢ်မူထူယိာ်န့ၣ် ပမၤန့ၢ်အီၤသ့လၢကျဲဒ်လဲၣ်န့ၣ် ယွၤကလုၢ်ကထါတဲပၠးဝဲ ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 တုၤလၢ 17 န့ၣ် တဲဝဲဒၣ် အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်ဖိခွါအိၣ်ဒီးအဃိ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိသတးန့ၣ် ပကဒိးန့ၢ်ဘၣ်တၢ်မူထူယိာ်သ့လၢကျဲဒ်လဲၣ်န့ၣ် လံာ်စီဆှံတတီၤအံၤတဲပၠးပှၤ, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ဒိးန့ၢ်ဘၣ်ဝဲတၢ်မူအထူအယိာ်လီၤ. ဒီးအဂၤတမံၤန့ၣ် ဆူညါတတီၤန့ၣ် အဝဲတဲဝဲဒၣ် အဂ့ၢ်ဒ်အံၤ, တမ့ၢ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးဒီးအကစံၣ်ညီၣ်ဟီၣ်ခိၣ်ဘၣ်, မ့ၢ်ဒ်သိးဒီးဟီၣ်ခိၣ်ဖိ ကဘၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢအီၤန့ၣ်လီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ် လၢအမ့ၢ်ဝဲယွၤအဖိခွါတဂၤအံၤန့ၣ် ပမ့ၢ်စူၢ်က့ၤနာ်က့ၤအီၤ ဒီးပမ့ၢ်တူၢ်လိာ်အီၤနီၢ်နီၢ်န့ၣ် အဝဲဒၣ်ဒ်ယွၤအကလုၢ်ကထါတဲပှၤအသိးလီၤ. ပဝဲကိးဒံနီၢ်ဂၤဒဲးန့ၣ် ပန့ၢ်ဘၣ်ဝဲဒၣ်တၢ်မူထူယိာ် ခီဖျိလၢပစူၢ်က့ၤနာ်က့ၤဝဲဒၣ် ပကစၢ်တဂၤအံၤန့ၣ်လီၤ. ဒီးအဝဲအံၤန့ၣ် ပကစၢ်ယ့ၣ်ၡူးခရံာ်န့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ. အဝဲမ့ၢ်တၢ်မူကစၢ်, အဝဲမ့ၢ်တၢ်မူကစၢ်, အဝဲမ့ၢ် ကိၣ်တၢ်မူလၢဟဲလီၤလၢမူခိၣ် ယွၤကလုၢ်ကထါတဲပှၤလၢ ယိၤဟၣ်အဆၢဒိၣ် 6 အဆၢဖိ 51 န့ၣ် တဲဝဲဒၣ်, ယဲဒၣ်အံၤ ယမ့ၢ်ကိၣ်, ယမ့ၢ်တၢ်မူအကိၣ်လၢဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီး ကမူဝဲလီၤထူလီၤယိာ်လီၤ. အဃိသတးန့ၣ် ပကစၢ်ယ့ၣ်ၡူးခရံာ်လၢပဘါအီၤတဂၤအံၤန့ၣ် တမ့ၢ်ဝဲပှၤသံဘၣ်, မ့ၢ်ဝဲပှၤမူ, ဒီးပှၤလၢအတူၢ်လိာ်အီၤဒီးစူၢ်က့ၤနာ်က့ၤအီၤန့ၣ် ကဒိးန့ၢ်ဘၣ်ဝဲတၢ်မူလီၤထူလီၤယိာ်န့ၣ်လီၤ. အဃိဒီး အဝဲ တၢ်ဆူညါတခါဒီး ဆူညါတမံၤဒီးန့ၣ် အဝဲ လၢ တၢ်ဆူညါတခါဒီးန့ၣ် လၢတၢ်နီၤဖးယဲၢ်ခါတခါနီၤ, လွံၢ်ခါတခါန့ၣ် ယကပာ်တ့ၢ်က့ၤယဝဲနီၤ, ယကလုၢ်လၢယကနၣ်မး သုကသးစိၤလၢယဖိယါ ယသ့ၣ်ညါဘၣ် ယဲယကစၢ်ယကနၣ်စ့ၢ်မးနီၤ. အဃိဒီး ယဲၢ်ခါတခါဒီးန့ၣ် တၢ်နီၤဖးယဲၢ်ထံၣ်တထံၣ်ဒီးန့ၣ် လၢအကတၢၢ်တထံၣ်ဝဲန့ၣ် အဝဲ ကစၢ်ခရံာ်ဟဲလီၤအိၣ်ဖျဲၣ်လီၤလၢ ပကထံၣ်ဒီးမၤလိတၢ်လၢအီၤအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် အဝဲဟဲလီၤအိၣ်ဖျဲၣ်လီၤလၢ ပကထံၣ်ဒီးမၤလိတၢ်လၢအီၤအဂီၢ်န့ၣ်လီၤ. အဃိဒီးပမ့ၢ်ကွၢ်နီၤ ဖဲကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢအဆၢကတီၢ်န့ၣ်နီၤ တချုးလၢအဝဲက့ၤထီၣ်ဒံးဘၣ်ဒီး အိၣ်ဒီးပျဲၢ်ဘီၣ်သ့ၣ်တဖၣ်အဆၢကတီၢ်န့ၣ် အဝဲဟ့ၣ်တ့ၢ်အပျဲၢ်အဘီၣ်သ့ၣ်တဖၣ်လၢတၢ်မနုၤသ့ၣ်တဖၣ်လဲၣ်နီၤ. ဖဲယိၤဟၣ်အဆၢဒိၣ် 13 အဆၢဖိ 34 န့ၣ် အတဲဝဲဒၣ်နီၤ, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးန့ၣ်လီၤ. အဃိသတးဒီး မ့မ့ၢ်ဒီးခံခါတခါဃီန့ၣ် အဝဲတချုးလၢက့ၤထီၣ်ဒံးဘၣ်န့ၣ်နီၤ, ပာ်လီၤတဲာ်တ့ၢ်န့ၢ်ဒီးအပျဲၢ်အဘီၣ်တၢ်မနုၤသ့ၣ်တဖၣ်လဲၣ်န့ၣ်, ဖဲယိၤဟၣ်အဆၢဒိၣ် 14 အဆၢဖိ 24 န့ၣ် တဲကဒီးဝဲဒၣ် ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဒၣ်ဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. ဒီးဆူညါတခါဒီး လံာ်စီဆှံဆူညါတတီၤဒီး ဖဲလူၤကၣ်အဆၢဒိၣ် 23 အဆၢဖိ 34 န့ၣ် တဲကဒီးဝဲ ဖဲန့ၣ်န့ၣ် ပကထံၣ်ဘၣ်လၢ ဖဲတၢ်ပျၢ်ထီၣ်လၢထူၣ်စုညါအလိၤအခါန့ၣ် အဝဲတဲဘၣ် အဝဲကွၢ်တၢ်ဆူမူခိၣ်ဒီး အဝဲတဲဘၣ်အပၢ်ကစၢ်ယွၤဒ်လဲၣ်နီၤ, တဲဝဲဒၣ်လၢ ပၢ်ဧၢ, ပျၢ်တၢ်ဒဲးဘးတက့ၢ်နီၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်နီၤ. အဃိသတးန့ၣ် ပကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်ဝဲန့ၣ်နီၤ, ဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢ ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးဟဲလီၤအိၣ်ဖျဲၣ်ထီၣ်ဘၣ်စ့ၢ်ကီးဝဲဒၣ်လၢ ပဝဲကိးဒံနီၢ်ဂၤဒဲးန့ၣ် ပကဟံးန့ၢ်ဒီးကွၢ်လိတၢ်အဒိအတဲာ်လၢအအိၣ်, ဒီးပကယီၢ်ဝဲဒၣ်အခီၣ်လီၢ် လၢတၢ်ဒိအတဲာ်လၢပကမၤလိန့ၢ်လၢအအိၣ် လၢအဝဲပာ်တ့ၢ်န့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်နီၤ. တၢ်တၢတဆၢဖဲယပာ် ယဖးဖျါအီၤလံာ်စီဆှံန့ၣ် ဟ့ၣ်တ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ယဟ့ၣ်သုလၢတၢ်မၤလိာ်အသီတထံၣ်န့ၣ် တဲဝဲဒၣ်လၢ ဒ်သိးဒီး ပကအဲၣ်လိာ်ကွံလိာ်ပသးသကိးသကိး, ပကဘၣ်အဲၣ်လိာ်ကွံလိာ်ပသးသကိးသကိး, ဒီးတၢ်ခံခါတခါဃီန့ၣ် ဖဲယိၤဟၣ်အဆၢဒိၣ် 14 အဆၢဖိ 24 န့ၣ် တဲဝဲဒၣ်လၢ ယပာ်လီၤတဲာ်န့ၢ်သုတၢ်ဃူတၢ်ဖိးနီၤ. ခံခါတခါန့ၣ် အဝဲပာ်လီၤတဲာ်န့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်တၢ်ဃူတၢ်ဖိးနီၤ. ဒီးသၢခါတခါဘၣ်န့ၣ် ပထံၣ်ဘၣ်လၢ မ့ၢ်ဝဲဒၣ်တၢ်ပျၢ်တၢ်ကမၣ်နီၤ. ဖဲအဝဲအိၣ်လၢထူၣ်စုညါအလိၤအဆၢကတီၢ်အခါန့ၣ် ပှၤလၢအပျၢ်ထီၣ်ဒၣ်လဲာ် အဒုၣ်အဒါဒၣ်လဲာ်န့ၣ် အဝဲပျၢ်ဝဲဒၣ်တၢ်ကမၣ်ကဲ. အဃိသတးဒီး ကစၢ်ခရံာ်န့ၣ် ဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢ ပဝဲနၤယၤအဖိမုၣ်ဖိခွါသ့ၣ်တဖၣ် ပကဟံးန့ၢ်ဝဲဒၣ် တၢ်ဒိတဲာ်လၢပကစၢ်ယ့ၣ်ၡူးခရံာ်အအိၣ် လၢအဝဲပာ်လီၤတဲာ်န့ၢ်ပှၤဝဲဒၣ်လၢ မ့ၢ်ဝဲဒၣ်တၢ်တၢတခါန့ၣ် မ့ၢ်ဝဲဒၣ် တၢ်အဲၣ်တၢ်ကွံ ဒီးပကအဲၣ်လိာ်ကွံလိာ်ပသးကဒဲကဒဲ, ဒီးခံခါတခါစ့ၢ်ကီးန့ၣ် ဒ်အဝဲပာ်လီၤတဲာ်န့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ တၢ်ဃူတၢ်ဖိးအသိးန့ၣ် ဒီးပဝဲဒၣ်လၢအမ့ၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် အဝဲပာ်လီၤတဲာ်န့ၢ်ပှၤဝဲဒၣ်လၢ တၢ်ဃူတၢ်ဖိး လၢပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လၢပတၢ်ဖံးသကိးမၤသကိးလၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပတၢ်ဖံးသကိးမၤသကိးဒၣ်လၢ ပဘီမုၢ်တၢ်သးခုကစီၣ်အဂီၢ်မ့ၢ်ဂ့ၤ, လၢပတၢ်ဖံးသကိးမၤသကိးဒၣ်လၢ ပဝဲပခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးအကျါမ့ၢ်ဂ့ၤန့ၣ် အဝဲပာ်လီၤတဲာ်န့ၢ်ပှၤ, ဒီးအကတၢၢ်တမံၤဃီန့ၣ် မ့ၢ်ဝဲဒၣ် တၢ်ပျၢ်ဝဲဒၣ်ပှၤလၢပဃၢၤသ့ၣ်တဖၣ်အတၢ်ကမၣ်, အဃိဒီးပကစၢ်ယ့ၣ်ၡူးခရံာ်န့ၣ် အဝဲဟ့ၣ်ပျးဝဲတၢ်ဒိတဲာ်လၢ အဒုၣ်အဒါဒၣ်လဲာ်လၢမၤအၢမၤသီဒၣ်လဲာ်န့ၣ် အဝဲပျၢ်ဝဲဒၣ်အတၢ်ကမၣ်. အဃိသတးဒီး ပဝဲနၤယၤလၢအမ့ၢ်အဖိမုၣ်ဖိခွါသ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ်ပာ်လီၤတဲာ်န့ၢ်ပှၤတၢ်အဒိအတဲာ်သ့ၣ်တဖၣ်အံၤန့ၣ် ကြၢးလၢပကဘၣ်ဟံးန့ၢ်အီၤ, ဒီးကြၢးလၢပကဘၣ်အိၣ်မူထွဲအီၤစ့ၢ်ကီးလၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် လၢတဟါညါဝဲအံၤန့ၣ် တၢ်တၢတမံၤလၢပမၤလိသကိးအီၤန့ၣ် မ့ၢ်ဝဲဒၣ် ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပှၤဟီၣ်ခိၣ်ဖိကသ့ၣ်ညါယွၤအတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. ဒီးခံခါတခါဘၣ်န့ၣ် ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပှၤတၢ်ဒဲးဘးဖိတဖၣ် ကထံၣ်လီၤက့ၤအသး ဒီးကပီၢ်ယၢ်လီၤက့ၤအသးအဂီၢ်လီၤ. တၢ်သၢခါတခါဘၣ်ဒ်န့ၣ် ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပကန့ၢ်ဘၣ်တၢ်မူထူယိာ်အဂီၢ်န့ၣ်လီၤ. မ့ၢ်တၢ်လွံၢ်ခါတခါဘၣ်န့ၣ် မ့ၢ်ဝဲဒၣ် ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢ ပကထံၣ်ဒီးမၤလိတၢ်လၢအီၤအဂီၢ်န့ၣ်လီၤ. အဝဲအံၤ မ့ၢ်ဒၣ်တၢ်ဒုးဖုသ့ၣ်နီၣ်လိာ်သကိးက့ၤပသး လၢကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်တဘျီညါအံၤန့ၣ် မ့ၢ်ဝဲဒၣ် ပဝဲနၤယၤလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပကဘၣ်သူၣ်ခုသးခုဒီးပကဘၣ်သူၣ်ပိၢ်သးဝးဒိၣ်ဒိၣ်အါအါ ခီဖျိလၢ ပကစၢ်ယွၤတဂၤအံၤ မ့ၢ်ကစၢ်လၢအမၤတၢ်လၢပဂီၢ်ဒိၣ်ဒိၣ်ထီထီ, ဒီးတုၤဒၣ်လဲာ်န့ၣ် ဟ့ၣ်လီၤဝဲဒၣ်အဖိခွါလၢအိၣ်ထဲတဂၤအံၤန့ၣ် ပဝဲသ့ၣ်တဖၣ်အံၤန့ၣ် မ့တမ့ၢ်လၢ ကစၢ်ယွၤဟ့ၣ်လီၤအဖိခွါကစၢ်ယ့ၣ်ၡူးခရံာ်ဘၣ်န့ၣ် ပသ့ၣ်ညါပဝဲဒၣ်ကိးဒံနီၢ်ဂၤဒဲးလီၤ. တၢ်မူထူယိာ်ကျဲန့ၣ် မ့တမ့ၢ်လၢပကစၢ်ခရံာ်တဂၤဟဲလီၤအိၣ်ဖျဲၣ်ထီၣ်ဘၣ်န့ၣ် ပဒိးန့ၢ်ဘၣ်ဝဲ တၢ်မူထူယိာ်တသ့ဘၣ်န့ၣ် ပသ့ၣ်ညါပဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. အဃိဒီးပဘၣ်စံးဘျုးကစၢ်ယွၤဒိၣ်မး လၢအမၤတၢ်ဒိၣ်ကတၢၢ်လၢပဂီၢ် လၢအဝဲဟ့ၣ်လီၤပှၤအဖိခွါ ဒီးထုးထီၣ်က့ၤပှၤလၢတၢ်ဒဲးဘးအပူၤ လၢပမ့ၢ်ထီၣ်က့ၤဝဲဒၣ်ပှၤမူသ့ၣ်တဖၣ်, ဒီးပကဲထီၣ်ဘၣ်ဝဲဒၣ်ဖိသ့ၣ်တဖၣ်, ဒီးပဖှိၣ်လီၤဘၣ်ဒံးဝဲဒၣ်ပပၢ်ကစၢ်ယွၤတဂၤအံၤလၢပၢ်အဃိဒီး ပဘၣ်စံးဘျုးကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. အဃိဒီး ပတၢ်ဂံၢ်ဘါလိာ်သကိးပသးဒီး ပတၢ်မၤလိယွၤအကလုၢ်ကထါန့ၣ် ပမ့ၢ်နၢ်ပှဲၤလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. ဒီးလၢခံကတၢၢ်န့ၣ် တၢ်အိၣ်ဆိၣ်ဂ့ၤဆိၣ်ဝါက့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ မ်ယွၤအတၢ်အဲၣ်တၢ်ကွံ, မ်ယွၤအတၢ်ဃူတၢ်ဖိး, မ်ယွၤအတၢ်သူၣ်မံသးမုာ်, မ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးခရံာ်အိၣ်ဖျဲၣ်ဒီးနံၣ်ထီၣ်သီ, ကဟဲစိာ်န့ၢ်သုတၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်အဲၣ်တၢ်ကွံတၢ်ဃူတၢ်ဖိးကပၢတၢ်လၢသုဟံၣ်ပူၤဃီပူၤထီဘိ, ဒီးသုဟံၣ်ပူၤဃီပူၤအပူၤ, ယွၤကလူလီၤတၢ်ဆိၣ်ဂ့ၤဆိၣ်ဝါအသီအသီကိးနံၤဒဲးလၢသုဟံၣ်ပူၤဃီပူၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါသုအဒိၣ်အအါန့ၣ်လီၤ. တၢ်ဘျုး.